နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, ခါခါအံၤလၢယိၤကီၢ်န့ၣ် မုၢ်နၤခီ 11 နၣ်ရံၣ်လံ, 1 နၣ်ရံၣ်ဒီးကတုၤလၢဖးဖီမုၢ်လီၤ. တၢ်ကစီၣ်လၢတနၤညါအံၤန့ၣ်ဒီး ဘၣ်ထွဲကဒီးဝဲဒၣ် ပှၤတီထီၣ်တီလီၤဝဲပှၤကီၢ်ပယီၤအတၢ်ကစီၣ်တခါကဒီး, ဒီးဖဲမကၢၤတခါဒုးလၢ ကၣ်ကၠနဘူရံၤ, တၢ်တခါအံၤန့ၣ်ဒုးလၢတၢ်အကီၢ်ရ့ၣ် လၢဖိဖြၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး အဝဲယဟံးန့ၢ်လၢ Manager Online အကွဲးလီၤဝဲဒၣ်အခိၣ်တီကကါအံၤ တဲဝဲဒၣ် ဝ့ၢ်တြီကၣ်ရငိၣ် กระบะติดข้อขนพม่าเต็มคัน แหกด่านชนรถตำรวจพัง ก่อนพุ่งลงข้างทาง หวิดดับยกคัน အဝဲန့ၣ်မ့ၢ်တၢ်ကစီၣ်အခိၣ်တီ တၢ်တၢ်ကွၢ်ကး တဲဝဲဒၣ်လၢ ကါတခိၣ်ဒီးတီဝဲဒၣ်ပှၤကီၢ်ပယီၤပှဲၤကါပူၤက့ၤ, အဝဲတီဝဲဒၣ်တၢ်သမံသမိးအလီၢ်န့ၣ် ဘျၢၣ်ဝဲဒၣ်ပၢၤကီၢ်အမီတကါလၢပတုာ်လၢကျဲကပၤ, ဝံၤဘျီဒီးပနီၣ်တလ့ၣ်ဝဲဒၣ် မီတကါဒ်န့ၣ် ပှၤအိၣ်လၢကါလီၢ်ခံဒုးကိးဖးကယၤယၤ တဲတၢ်ပျံၤတၢ်ဒီးပှၤတဂၤ ဝံၤဘျီအမီတကါ လီၤဝဲဒၣ်လၢကျဲကပၤန့ၣ် ကိးညါတၢ်တကျၢၤဘၣ်, လီၤဘျိးလီၤဝဲဒၣ်လၢကျဲကပၤဒ်ကန့ၣ်န့ၣ်, တၢ်ကစီၣ်န့ၣ်ဒီး ကွဲးလီၤဃာ်ဝဲဒၣ်ဖဲတနံၤညါ 11, 12, 2025 ဖဲမုၢ်ဃ့လီၤ 1 နၣ်ရံၣ် 49 ပနံးန့ၣ်လီၤ. ဒီးမၤတဘၣ်ဘၣ်တၢ်တခီညါအံၤ တၢ်ကီတၢ်ခဲလၢထံလီၢ်ကီၢ်ပူၤအိၣ်ကလုာ်ကလုာ်အဃိန့ၣ်ဒီး ပှၤသူၣ်စၢ်သးဘီၣ်သ့ၣ်တဖၣ်စံၣ်ထီၣ်ဒ်သိးဒီးကဟးဃုဖံးဃုမၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် ကမ့ၢ်ဝဲဒၣ်လၢမနၤ, မနၤန့ၣ်ဒီး ပၢၤကီၢ်ပှၤဘၣ်မူဘၣ်ဒါတဘျုးဂၤညါ ယၢၤထီၣ်ဝဲဒၣ်အမံၤအသၣ်သ့ၣ်တဖၣ်ဒီး ယဖးတကဲဖးတကီလၢၤဘၣ်. အသုဝဲသ့ၣ်တဖၣ်န့ၣ်ဒီး ပာ်ဖှိၣ်ထီၣ်လိာ်ဝဲတၢ်သးဒီးပၢၤကီၢ်ဖဲန့ၣ် ဒီးယိၤသုးဖးကံၣ်သ့ၣ်တဖၣ်ဖဲန့ၣ် ဒီးပၢပြးသ့ၣ်တဖၣ် ခဲလၢာ်န့ၣ် ဆီလီၤဝဲဒၣ်တၢ်သမံသမိးအလီၢ် လၢသဝီတဖျၢၣ်ကိးဝဲဒၣ် ဘၣ်မဲၢ်လမီ, တမ့ၢ်လၢမဲၢ်လမီလၢယအိၣ်တခါဘၣ်, မဲၢ်လမီလၢ အဝဲ ခံရံရၣ် လၢဖိဖြၣ်လၢန့ၣ်တကပၤ, ဖဲန့ၣ်န့ၣ်ဒီး တဲဝဲဒၣ်လၢတၢ်ဆီလီၤတၢ်သမံသမိးအလီၢ်န့ၣ် မ့ၢ်ဝဲဒၣ် ဒ်သိးဒီး ကသံကွၢ်သံဒိးဝဲဒၣ်ကါလၢအစံၣ်ထီၣ်စံၣ်လီၤလၢမုၢ်နၤခီသ့ၣ်တဖၣ်, မ့ၢ်အိၣ်ဒီးကသံၣ်မူၤဘှီးဧါ, မ့ၢ်အိၣ်ဒီး တၢ်လၢအကမၣ်တၢ်သိၣ်တၢ်သီတခါခါဧါ ကကန့ၣ်န့ၣ် တဲဝဲ ဝံၤဘျီန့ၣ် တဲဝဲဒၣ်ဘၣ်ဝဲဒၣ်ဖဲ မုၢ်နၤခီအနၣ်ရံၣ် 10 အပနံး 40 အဆၢကတီၢ်ခါန့ၣ် ထံၣ်ဘၣ်ဝဲဒၣ်လၢကါတဘ့ၣ်ဟဲပၢၢ်ထီၣ်ဝဲ, ကါဒ်သိးဒီးကါတီသဘၣ်ဘိၣ်ခိၣ်သ့ၣ်တဖၣ်န့ၣ်လီၤ. တၢ်မ့ၢ်တၢ်ဃီန့ၣ်ဒီး အကိးပူၤန့ၣ်ဒီး သဘၣ်ဘိၣ်ခိၣ်တအိၣ်ဘၣ်, ကါလၢအိၣ်ဒီးအဂီၤကၢ်ဖဲအလီၢ်ခံန့ၣ်, ကါတဘ့ၣ်န့ၣ်ဒီး ပၢၢ်ထီၣ်ဝဲဒၣ်ဝံၤဘျီန့ၣ် မ့ၢ်ဝဲလဲၣ်တဲဝဲဒၣ် တီဝဲဒၣ်တၢ်သမံသမိးအလီၢ်န့ၣ် တၢ်ကပတုာ်ဝဲလဲၣ် လၢပတလ့ဆူၣ်ထီၣ်ဝဲဒၣ်ဃီဒီး ဖဲန့ၣ်အခါန့ၣ်ဒီး ယိၤ ပၢၤကီၢ်အကါအိၣ်တဆိ ပကိးဝဲဒၣ်လၢ transformer, transformer ပတုာ်လၢကျဲပှၤဘျၢ transformer ထံၣ် အခိၣ်ညၣ်လီၤကၠီ, ဝံၤဘျီန့ၣ် တဲဝဲဒၣ် စံၣ်ဝဲဒၣ်ထံၣ်န့ၣ် မ့ၢ်တၢ်ဂ့ၤလၢ် ဒီးပှၤဘၣ်မူဘၣ်ဒါသ့ၣ်တဖၣ်ကရီနီထီၣ်ကါလူၤက့လီၤနၤ တဲဝဲ, လူၤဝဲဒၣ်တစ့ၣ်ဖိနကွၢ် တၢ်တဘ့ၣ်န့ၣ် ငွ့လီၤလၢ ဘျိၣ်လီၤဝဲ တမ့ၢ်ငွ့လီၤ ဘျိၣ်လီၤလၢကျဲကပၤန့ၣ်, အဃိသတးဒီးန့ၣ်ဒီး ပှၤလဲၤလူၤအီၤချုးဘျီန့ၣ်ဒီး ကွၢ်ဝဲဒၣ်ကါလီၢ်ခံန့ၣ် အိၣ်ဝဲဒၣ်ပှၤကီၢ်ပယီၤဖိခဲလၢာ်န့ၣ် ဃိးဂၤလၢကါလီၢ်ခံ, ခွံဂၤလၢအတၢ်မဲာ်ညါတဂၤ, အဃိသတးဒီးတဲဝဲဒၣ်ကိးဒံကိးနီၢ်ဂၤဒဲးန့ၣ်ဒီး အိၣ်မးလၢတၢ်ဖုးသံတၢ်ပျီၢ်ဂီၤ, မဲာ်တမုာ်နါတဆၢဘၣ်, ကိးကလူကိးကလီၢ်ဘၣ်မးအသးန့ၣ်လီၤ. တဲဝဲဒၣ်ကကန့ၣ် ဝံၤဘျီန့ၣ်ဒီး ဖီၣ်ချုးကဒီးဝဲဒၣ် ပှၤလဲၤဝဲဒၣ်လၢကါမဲာ်ညါန့ၣ် တဂၤစ့ၢ်ကီးန့ၣ်လီၤ. အဝဲန့ၣ်ဒီးတၢ်ကစီၣ်န့ၣ် ကွဲးဝဲဒၣ်ကကန့ၣ်, ခဲလၢာ်ခဲဆ့န့ၣ်ဒီး အခီပညီဖီၣ်ဝဲဒၣ်ချုးပှၤ 11 ဂၤ, ထဲပှၤကီၢ်ပယီၤန့ၣ် အကါလီၢ်ခံန့ၣ် ဃိးဂၤ, ကါမဲာ်ညါတဂၤ ခွံဂၤ, ဒီးပှၤနီၣ်ကါတဂၤ အဂၤ 10, ဒီးပှၤဆှၢတၢ်တဂၤ တဂၤကဒီးကဲဝဲဒၣ် 11 ဂၤ, ပှၤ 11 ဂၤအံၤန့ၣ် တဲဝဲဒၣ်မ့မ့ၢ်လၢအခံဂၤန့ၣ် ဒ်ကဲပှၤယိၤကီၢ် အဝဲမ့ၢ်ဝဲဒၣ်ပှၤလၢအိၣ်ဝဲဒၣ်ဖဲ ခံရံရၣ် လၢဖိဖြၣ်န့ၣ်လီၤ. ယဆိကမိၣ်ကမ့ၢ်ပှၤ မ့ၢ်အီၤသ့ၣ်တဖၣ် လၢဆှၢထီၣ်ဆှၢလီၤပှၤကီၢ်ပယီၤန့ၣ်, မ့မ့ၢ်လၢအဂၤဖးခွံဂၤန့ၣ် ဒုးတဲဝဲဒၣ် ကဲပှၤကီၢ်ပယီၤဖိ ဟဲနုာ်လီၤဝဲဒၣ်လၢကီၢ်ကၠီၣ်တဲၣ် လၢအလံာ်အလဲၢ်တအိၣ်နီတမံၤဘၣ်န့ၣ်လီၤ. ဝံၤဘျီန့ၣ်ဒီးတၢ်ကစီၣ်န့ၣ် သံကွဲးကဒုးဝဲဒၣ်ကကအံၤ တဲဝဲဒၣ်လၢ ส่วนคู่หูคนขับรถกระบะ ติดข้อขนแรงงานต่างด้าว และนำทางเป็นชาวคีรีราษฎร์ ပှၤခံဂၤန့ၣ်ဒီး တဲဝဲ မ့ၢ်ဝဲဒၣ်ပှၤခံရီရၣ် ပှၤအိၣ်ဖဲန့ၣ်န့ၣ်လီၤ. အသုဝဲသ့ၣ်တဖၣ်န့ၣ် ခံဂၤန့ၣ် အၢၣ်လီၤဝဲဒၣ်ကကါအံၤ, အဝဲတဂၤန့ၣ်နီၣ်ကါ တီဝဲဒၣ်ပှၤကီၢ်ပယီၤ, မ့မ့ၢ်လၢအဝဲတဂၤဃီန့ၣ် အနီၣ် cycle Honda Wave 125, တၢ်တခိၣ်အံၤန့ၣ် cycle န့ၣ် အကဲဝဲဒၣ် ပှၤခိးလဲၤဝဲဒၣ်လၢမီၢ်တကါတီပှၤကီၢ်ပယီၤတဘ့ၣ်န့ၣ် အမဲာ်ညါ, လဲၤကွၢ်န့ၢ်ဝဲဒၣ်အကျဲ ကကါန့ၣ်နသုန့ၣ်, လဲၤကွၢ်န့ၢ်ဝဲဒၣ်အကျဲ ဝံၤဘျီန့ၣ်ဒီး လဲၤဟံးန့ၢ်ဝဲဒၣ်ပှၤခွံဂၤန့ၣ် လၢတၢ်လီၢ်တတီၤ အပိာ်မုၣ် အဝံသးစူၤပိာ်ခွါနွံဂၤ ပိာ်မုၣ်ခံဂၤ ဘူးလီၤဝဲဒၣ်အသးဒီးတၢ်လီၢ်ကိးဝဲဒၣ်သီခါဖၠၣ်တတီၤ လၢအအိၣ်ဝဲဒၣ်လၢ หมู่ที่ 2 ตำบลพบพระ อำเภอพบพระ จังหวัดตาก ဒ်သိးဒီးကလဲၤဆှၢဝဲဒၣ်ပှၤခွံဂၤအံၤန့ၣ် လၢကိးဝဲဒၣ် บ้านแม่ละเมา ตำบลคีรีราษฎร์ န့ၢ်ဘၣ်ဝဲဒၣ်တဂၤန့ၣ်ဒီး ယဲၢ်ပီၢ်တဲဝဲဒၣ် ပှၤငါအသုဝဲကကါန့ၣ်မး လဲၤဆှၢတယံၤဒိၣ်ဒိၣ်ဘၣ်တဲဝဲဒၣ်, အဃိသတးဒီးန့ၣ်ဒီး လဲၤဝဲတပူၤ, လဲၤတပူၤဘၣ်ဘျီန့ၣ်ဒီး ပှၤဖီၣ်ဝဲလၢအအိၣ်ချုးန့ၣ်, ဒီးတၢ်ကစီၣ်ကွဲးက့ၤဝဲဒၣ်ကကါအံၤဒီး တဲဝဲပှၤ မ့မ့ၢ်လၢပှၤဆှၢတၢ်ခံဂၤန့ၣ် ဒုးသးပှၤဘၣ်ဟံးဃာ်ဝဲ အကါဒီးအ cycle လၢအသူဝဲဒၣ် ကဲဝဲဒၣ် တၢ်ဖံးအီၣ်မၤအီၣ်တဘျီညါအံၤ အတၢ်ကမၣ်န့ၣ်ဒီး မ့ၢ်ဝဲဒၣ် တဲဝဲဒၣ် ช่วยเหลือซ่อนเร้น เพื่อให้คนต่างด้าวพ้นจากการจับกุม မ့ၢ်တၢ်မၤစၢၤ မ့ၢ်တၢ်ပာ်ဘံၣ်ပာ်ဘၢ ပှၤလၢတအိၣ်ဒီးကီၢ်ကၠီၣ်တဲၣ်အလံာ်အုၣ်သးသ့ၣ်တဖၣ်ဘၣ် ဒ်သိးဒီး တၢ်သုတဘၣ်ဖီၣ်အီၤတဂ့ၤအဂီၢ် မ့မ့ၢ်လၢပှၤကီၢ်ပယီၤဖိခွံဂၤန့ၣ်ဒုး အတၢ်ကမၣ်န့ၣ်ဒီး မ့ၢ်ဝဲဒၣ်ပှၤလၢဟဲနုာ်လီၤဝဲဒၣ်လၢကီၢ်ကၠီၣ်တဲၣ်ပူၤလၢကမၣ်တၢ်သိၣ်တၢ်သီ ဒီးပှၤသ့ၣ်တဖၣ်န့ၣ်ဒုးအၢၣ်လီၤအတၢ်ကမၣ်ကစီဒီ တဲဝဲဒၣ်လၢမ့ၢ်အသုဝဲသ့ၣ်တဖၣ်ဟဲနုာ်လီၤ လၢကီၢ်ကၠီၣ်တဲၣ်အပူၤ အဃိသတးဒီးန့ၣ်ဒီး ကဘၣ်တၢ်ဟ့ၣ်ဝဲဒၣ် အတၢ်ကမၣ်လၢဟဲနုာ်လီၤ လၢတဘၣ်တၢ်သိၣ်တၢ်သီဘၣ်ဝံၤဘျီန့ၣ်ဒီး တၢ်ဆှၢဝဲဒၣ်ပှၤသ့ၣ်တဖၣ်အံၤဆူ ဖှိၣ်ဖရၣ်အပၢၤကီၢ်ရူၢ်န့ၣ်လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. ဒီးမၤတဘၣ်ဘၣ်တၢ်တခါအံၤ ကဲကဒီးဝဲဒၣ်တၢ်ကစီၣ်တခါ ဒီးတၢ်လၢလီၤဘၣ်ယိၣ်တခါန့ၣ်ဒီး ဖဲအသုဝဲသ့ၣ်တဖၣ် စံၣ်ဝဲဒၣ်ပၢၤကီၢ်အခါန့ၣ် ကိညါ အမီၢ်တကါန့ၣ် ဘျိၣ်လီၤလၢကျဲကပၤလၢနီၣ်ကျါ အတၢ်မ့ၢ်တကျၢၤထံၣ်ဒုး အပှၤဆိကမိၣ်လၢတဂ့ၤ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးကကဲထီၣ် အဃိသတးဒီးန့ၣ်ဒီး ပုၢ်ဖိဝဲၢ်ဖိ ပှၤလၢကဟဲဃုဖံးဃုမၤလၢဘီကီးသ့ၣ်တဖၣ်န့ၣ်ဒီး ယဆိကမိၣ်သးလၢမ့ၢ်တသ့မ့ၢ်တဘၣ်လၢၤဘၣ်တပှၢ်ကတၢၢ်န့ၣ်ဒီး မ့ၢ်ဘၣ်ဟဲတဟဲ ကျိၤမ့ၢ်အိၣ်ကျဲမ့ၢ်အိၣ်လၢအဂုၤအဂၤသ့ၣ်တဖၣ်န့ၣ်ဒီး သုဃုပၠးကွၢ်ကယီကယီ မ့တမ့ၢ်ဘၣ်ခီန့ၣ်ဒီး ဟးတူၢ်လဲၤတူၢ်ငါဆိပာ်စၢၤဖဲ ထံဆၢကီၢ်ဆၢ လၢဘုခ့ကျိာ် လၢကထံကျိာ် လၢဘီးက့ၣ်ကျိာ်သ့ၣ်တဖၣ်န့ၣ်ဒီး ပှၤလိၣ်ဘၣ်ပှၤပျဲၢ်ဒုးအိၣ်တက့ၢ် ယဆိကမိၣ်သးကန့ၣ်မး ဘၣ်မနုၤအဃိသတးလဲၣ်န့ၣ်ဒီး ပှၤတနီၤနီၤန့ၣ် ဟဲဃုဖံးဃုမၤကၠိကန့ၣ် ဝံၤဘျီန့ၣ် လၢခံမးန့ၣ်ဒီး ဃုက့ၤဝဲဒၣ်ကျဲဒီး လဲၤဖျိက့ၤဖျိအိၣ်က့ၢ် အဃိသတးဒီးန့ၣ်ဒီး မၤတဘၣ်ဘၣ် တမ့ၢ်လၢပဟ့ၣ်ကူၣ်ဟ့ၣ်ဖးလိာ်သးဘၣ် တၢ်ဝဲန့ၣ် မ့ၢ်တၢ်လၢကမၣ်တၢ်သိၣ်တၢ်သီမး OK ယၤဒီး ဒီးကိညါလၢတဘၣ်တၢ်နီတမံၤဘၣ် ဘၣ်ဆၣ်သနာ်က့ဒီး တၢ်ကစီၣ်တဲဝဲဒၣ်ပှၤ တၢ်ခွံဂၤန့ၣ်ဒုး ကစၢ်ကိးကလူၢ် ဒီးကိးနၢ်ဃီပှၤတဂၤ ပှၤတလဲၤဝံၤနၤမီၢ်တကါ ပှၤစံၣ်ကကန့ၣ်မ့ၢ်န့ၣ်ဒုး ဘၣ်နၤဂ့ၤဘၣ်ယၤဂ့ၤ ပသူၣ်တအိၣ်လၢ ပသူၣ်ပူၤပသးပူၤလၢၤဘၣ် တၢ်န့ၣ် ပကပျံၤတၢ်နါဃီ အဃိသတးဒီးန့ၣ်ဒီး လီၤသးကညီၤဒိၣ်မးနီၤ. OK ပာ်ဖျါဒုးသ့ၣ်ညါတံၤဖိသကိးဖိ လၢမုၢ်နၤယီၤ အဆၢကတီၢ်ခါထဲထဲအံၤလီၤ. တၢ်ဘျုး.